အစီၤကျဲကိးဂၤဒဲးလီၤ. 2024 နံၣ် လါယူၤ 6 သီ မုၢ်ကနံၤအစပြၢမုၢ်လဖး ယကရၤလီၤဘၣ်နသ့ၣ်နီၣ်လီၤ. စပြၢအခိၣ်တီလဖးနီၣ်ဘိ လၢခၢၣ်ပယၣ်ထံခၢၣ် ကျားဖြန့် Space မၤဘၣ် အဝ့ၢ်ထံခၢၣ်ပူၤသည် ကိးဘၣ်ထိၣ်အီၤလီၤဘၣ်လၢဂ့ၤအဂၤ ဧရိယာ လီၤဖံးထၢၣ်သၢထၢၣ်သးဝံၣ်နီၣ်အဂၤ နံၣ်ယွ့လၢယွ့နီၣ်ဘိ ခၢၣ်ပယၣ်ထံခၢၣ်မၤဘၣ်ထိၣ်ဖံးထံစၢ internet အလၢအီၤ 300 အထၢၣ်ဖၢယိာ်နီၣ်အဂၤ ဧရိယာပဒုၣ်ယီၤ လၢကမီၤရံယါဒီးလါအိၣ် အ့ရှါထံခၢၣ်လဖးအါ cyber စမါသံၣ်မိၢ်ခွါအဖုၣ်လဖးဘၣ် ဘၣ်ထိၣ်အလီၤအသး အဝဲသ့ၣ်အထံခၢၣ်ပူၤသံယီၤ စၢထိၣ်ထဲဝ့ၢ်ဂီၤအလၢခဲ ခၢၣ်ပယၣ်ထံခၢၣ်ဘၣ် online စအလီၤစၢလဖးယီၤ ထၢသၢထၢသးလိဝဲအကၠီ လီၤဖံးထၢသးအဝ့ၢ်ထံခၢၣ်ပူၤသံနီၣ်လီၤ. မွဲလီၤဖံးထၢသးစၢယီၤ ဖံးအံၤလါလ့အါအါဂီၤ ကဖံးအံၤစမါအကၠီ ကျဲမၤအသးစအလီၤထီၣ် space မၤလဖး လမွဲဘၣ် လၢနုာ်လၢမၤစှၤ ခီၣ်ဆါဂဲၤ space မၤလဖးဘၣ် အဝ့ၢ်ဧရိယာထံခၢၣ်ပူၤသံ ဘၣ်ထိၣ်အမၤစၢလၢအီၤဘၣ်အဂၤ ထိၣ်စူၤဘိးဘၣ်တ့ၢ်အစၢယီၤနီၣ်လီၤ. ဖျိစူၤခၢၣ်နီၣ် မြဝတီလဖးဘၣ် အောင်ပွဲထံခၢၣ်ထၢဝဲယၤ cyber စမါသံၣ်မိၢ်ခွါအဖုၣ်ကိးလၢယီၤ အီၤလၢခၢၣ်ပယၣ်ထံခၢၣ် ဧရိယာသၢခွါရိနီၣ် လီၤတ့ၢ်အထါဒဲးနီၣ်လီၤ. ခၢၣ်ပယၣ်ထံခၢၣ်စၢ မြဝတီလၢဝါအီၤ ဧရိယာထံခၢၣ်ပူၤသံ ဘၣ်ထိၣ်အမၤစၢလၢ online စအလီၤ space မၤဖၢနီၣ် ဂဲၤအလီၤအကၠီနီၣ်လီၤ. ကဂၤလီၤချ့လၢ ဧရိယာသၢခွါရိအ့ၣ်ဂီၤ ကိးထိၣ်စၢမၤ space မၤလဖးယီၤလၢဂ့ၤအဂၤ ယလီၤဖံးကိးထါနသံလီၤနီၣ်အဂၤ ဧရိယာသၢခွါရိလီၤထါဝံၤနီၣ်လီၤ. ခၢၣ်ပယၣ်ထံခၢၣ်ဘၣ် ဘၣ်ထိၣ်ဖံးထံစၢ internet အလၢအီၤ 300 အထၢၣ်ဖၢယိာ်နီၣ်အကၠီ ပသ့ၣ်ယၤဘၣ်နီၣ်လီၤ. သုးခိၣ်စၢၣ်မၤန့ၢ်စီၤမၤဂီၤအလၢခဲနီၣ် အဝဲသ့ၣ်ပၢထါအလၢကၤမွဲအလၢလဖးအီၤနီၣ် သုးခိၣ်စၢၣ်ဖံးထံ internet နီၣ်အကၠီ ပသ့ၣ်ယၤဘၣ်ဒဲးနီၣ်လီၤ. ခၢၣ်ပယၣ်ထံခၢၣ်ဘၣ် ကသုးထၢၣ် internet အဂၤ ခိယူၢ်ထွံၣ်အဃၣ်ဝ့ၢ်မွဲ လၢဝါအဖုၣ်ဂီၤကဖုၣ်မွဲ အၣ်ထၢၣ်ခၢၣ်ပယၣ် internet စကိးစတၢ်အထူၣ်အဂဲၤအသိး 2024 နံၣ် လါမ့ၤအလိၤထီၣ်ယီၤ သုးခိၣ်စၢၣ်ဖံးထံအီၤပထိၣ်ခွံၣ်ထါ internet အလၢအီၤ 279 လီၤယိာ်နီၣ်အကၠီ ပသ့ၣ်ယၤဘၣ်နီၣ်လီၤ. စၢၣ်ဖၢလၢစကဲခၢၣ်နီၣ်ဘၣ် ဘၣ်ထိၣ်ဖံးထံ internet အါထိၣ်အလၢဂီၤ နံၣ်လၢကလီနီၣ်ဘိ ကဆၢဆူခၢၣ်နီၣ်ဒဲး သၢလၢကလီနီၣ်ဘိ ဆၢဆူခၢၣ်နီၣ်နီၣ်လီၤ. ခၢၣ်ပယၣ်ထံခၢၣ်ဘၣ် ခၢၣ်နီၣ်ဆူခၢၣ်နီၣ် 14 လၢဘၣ် ဘၣ်ထိၣ်ဖံးထံထါ internet အလၢအီၤလၢနၢ သုးခိၣ်စၢၣ်အီၤသၢလၢအသးရိအလၢမွဲ နေပြည်တော် နီၣ်ဘိ ဘၣ်ထိၣ်ဖံးထံအသး internet အီၤအ့ၣ်နီၣ်အကၠီ ပသ့ၣ်ယၤဘၣ်ဒဲးနီၣ်လီၤ.